ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်န့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢပသုးခိၣ်အဲၣ်စ့ဝါနီၢ် အဝဲသုးရ့ၣ်ဒုးယၤခိၣ်နီၢ် အဝဲဘၣ်ဃးဒီးလၢ KNDO နီၢ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢစးထီၣ်လၢလါယူၤ 26 သီ, ဒီးတုၤလၢခဲအံၤနီၢ် ဘၣ်ဃးဒီးလၢအူကြ့ၢ်ထၣ် တၢ်ဒုးပယီၤအတၢ်ဟူးတၢ်ဂဲၤမ့ၢ်ဂ့ၤ နီၢ် အဝဲသ့ၣ် ပယီၤအတၢ် တၢ်လၢအမၤဝဲသ့ၣ်တဖၣ်နီၢ် ဘၣ်ဃးဒီးအတၢ်ဆှၢထီၣ်ဆှၢလီၤသုးဂံၢ်ဘါမ့ၢ်ဂ့ၤ နီၢ် ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ် ဒီးကဘီယူၤဟဲခးသ့ၣ်တဖၣ်န့ၣ်နီၢ် အဝဲ အဲၣ်ဒိးဒုးကနၣ်သုဘၣ်ဃးဒီးလၢပသုးခိၣ်အဲၣ်စ့ဝါ အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲ နီၢ် ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ Radio Karen နီၢ် အဝဲ Radio Karen ပာ်လီၤဝဲဘၣ်ဃးဒီးလၢ နုာ်လီၤသံကွၢ်ဝဲဒၣ်သုးခိၣ်အဲၣ်စ့ဝါ နီၢ် ဒီးသုမ့ၢ်နုာ်လီၤကနၣ်န့ၣ်ဒီး သုကသ့ၣ်ညါအါထီၣ်ဝဲလီၤ. နီၢ် အဝဲန့ၣ်ဒီး သုးခိၣ်အဲၣ်စ့ဝါတၢ်ကစံးတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ကတိၤလၢအိၣ်ဒီးလုၢ်ပှ့ၤခဲလၢာ်လီၤ. နီၢ် အနီၢ်ကစၢ်ဒၣ်ဝဲနီၢ် တဲစ့ၢ်ကီးဝဲဒၣ်နီၢ် သးမ့ၢ်အိၣ်တ့ၢ်ဒၣ်လဲာ်တဂၤန့ၣ်နီၢ် ကျိဒၣ်လဲာ် သးတပာ်လီၤဘၣ်, သးကခးဒၣ်ပယီၤလဲာ်လိၤလီၤ. အဝဲအံၤ နီၢ် ပှၤဒ်အံၤန့ၣ်ဒီး မ့ၢ်အိၣ်လၢကီၢ်သူလ့ၤပူၤ အဂၤ 1000 န့ၣ်နီၢ် အဝဲန့ၣ်ဒီး ပဆိကမိၣ်ကီၢ်သူလ့ၤန့ၣ်ဒီး တၢ်တအါန့ၢ်ဒံး 3 သီဘၣ်န့ၣ် တၢ်မုၢ်လၢ်အိၣ်လီၤနီၢ်. ဘၣ်မနုၤလဲၣ် နီၢ် အနီၢ်ကစၢ်ဒၣ်ဝဲ အဝဲတမ့ၢ်ပှၤတဂၤလၢပျံၤပယီၤဘၣ်နီၢ်. ဒီးတဲစ့ၢ်ကီးဝဲဒၣ်နီၢ် ကမျၢၢ်ထံဖိကီၢ်ဖိ ဟ့ၣ်ပလီၢ်စ့ၢ်ကီးဝဲဒၣ်ကမျၢၢ်ထံဖိကီၢ်ဖိနီၢ် ဘၣ်ဃးဒီးလၢ ဖါစတံမၢအဝဲသ့ၣ်က့ၤလၢဒူသဝီသ့ၣ်တဖၣ်န့ၣ်နီၢ် အဝဲသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲပျီပျီဆှဲဆှဲဖိလီၤနီၢ်. တဘၣ်က့ၤဂ့ၤ တၢ်တနံၣ်ညါတီၢ်ပူၤန့ၣ်ဒီး အဝဲသ့ၣ်သ့ၣ်ညါဝဲနီၢ် ဒုၣ်ဒါန့ၣ်ဒီး မၤအါထီၣ်တၢ်ဟူးတၢ်ဂဲၤအဃိန့ၣ်ဒီး တၢ်ဒုးသ့ၣ်တဖၣ်န့ၣ် ကဆဲးတွံၢ်သးခါဆူညါဒီဒူၣ်ဒံး အဃိန့ၣ် အဝဲအဲၣ်ဒိးဟ့ၣ်ပလီၢ်ဝဲ ကမျၢၢ်ထံဖိကီၢ်ဖိသ့ၣ်တဖၣ်နီၢ် တၢ်လၢသုအိၣ်အလီၢ်န့ၣ် သုကအိၣ်ပာ်စၢၤနီၢ် မ့ၢ်လၢဒူသဝီန့ၣ်ဒီး တဘၣ်က့ၤဒ်တဂ့ၤနီၢ်. အဝဲအံၤဒီးသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲနီၢ် ဘၣ်ဃးဒီးလၢဒုၣ်ဒါသူကဘီယူၤမ့ၢ်ဂ့ၤနီၢ် ဒီးဒုၣ်ဒါ အဝဲပာ်ဖျါထီၣ်စ့ၢ်ကီးဝဲဒၣ်ဘၣ်ဃးဒီးလၢနီၢ် အူကြ့ၢ်ထၣ်တၢ်ဒုးတဘျီညါန့ၣ်နီၢ် ဘၣ်ဃးဒီးလၢပယီၤခိၣ်နၢ်အဖိလံၤသ့ၣ်တဖၣ်န့ၣ် သံဝဲဒၣ်အါမးနီၢ် သုးခိၣ်ဖးဒိၣ်အဘၣ်မနုၤတၢ် ပယီၤသ့ၣ်တဖၣ်န့ၣ် ဆှၢထီၣ်ပှၤဒီဒူၣ်ဒီဂီၢ်ထံၣ်ဧါနီၢ် အဝဲသ့ၣ်အဲၣ်ဒိးပၢဆှၢဝဲဒၣ် ဘၣ်ဃးဒီးလၢကီၢ်ဆၢသ့ၣ်တဖၣ်န့ၣ် အဃိန့ၣ်နီၢ် အဝဲ ပျဲလီၤဝဲဒၣ်အဖိလံၤ ခိၣ်နၢ်ဒိၣ်ထီဖိလံၤသ့ၣ်တဖၣ်န့ၣ် သံထီဝဲဒၣ်လၢ အူကြ့ၢ်ထၣ်တၢ်ဒုးအါအဃိန့ၣ်နီၢ် အဝဲသ့ၣ်န့ၣ်ဒီး ကဟူးဂဲၤဆူၣ်ထီၣ်အါထီၣ် အဝဲအံၤ သုမ့ၢ်နုာ်လီၤကနၣ်ဒီး သုကသ့ၣ်ညါအါထီၣ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ်လီၤ. ဒီးယဆၢမုၢ်လၢ်လၢသုကနုာ်လီၤကနၣ် ဒီးသုကနၢ်ပၢၢ်အါထီၣ်ဘၣ်ဃးဒီးလၢသုးခိၣ်အဲၣ်စ့ဝါ အတၢ်စံးတၢ်ကတိၤသ့ၣ်တဖၣ် ဒီးကကဲထီၣ်စ့ၢ်ကီးသုတၢ်ဂံၢ်တၢ်ဘါမ့ၢ်နီၢ်. ဘၣ်မနုၤယနီၢ်ကစၢ်ဒၣ်စ့ၢ်ကီး ယကနၣ်ဒီးကဲထီၣ်တၢ်ဂံၢ်တၢ်ဘါဒိၣ်မးနီၢ်. အဃိန့ၣ် သုမ့ၢ်နုာ်လီၤကနၣ်ဒီး တဘၣ်သးပ့ၤနီၣ် နီၢ်ဟ့ၣ်ခီဒုးကနၣ်ပှၤကညီသုးခိၣ်သုးကရံး ဒ်သိးဒီးပှၤကညီဖိသ့ၣ်တဖၣ်ကသ့ၣ်ညါထွဲနီၢ် ဘၣ်ဃးဒီးလၢ သုးက့ဃုအူကြ့ၢ်ထၣ်နီၢ် ဒီးဟီၣ်ကဝီၤဖဲန့ၣ် ဒုၣ်ဒါတၢ်ဟူးတၢ်ဂဲၤ အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၢ်. ဒီးသုကနၣ်မ့ၢ်ဝံၤတဘၣ်သးပ့ၤနီၣ်သးစၢ်တဂ့ၤနီၢ် ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢပသုးခိၣ်အဲၣ်စ့ဝါနီၢ် လၢမ့ၢ် KNDO သုးရ့ၣ် ဒုးယၤခိၣ်နီၢ် အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. ဒီးခဲခဲအံၤသုနုာ်လီၤကနၣ်သ့လံနီၢ်. တနံၤန့ၣ် အဲၣ်ဒိးဟ့ၣ်ဒုးသ့ၣ်ညါသုဘၣ်ဃးဝဲဒၣ်ဒီး စးထီၣ်ဝဲဒၣ်လၢအပူၤကွံာ် လါယူၤ 26 သီန့ၣ် တၢ်မၤဝဲဒၣ် တၢ်ထီၣ်ဒုးဝဲဒၣ် အူကြ့ၢ်ထၣ် ကီၢ်ပယီၤသုးကီၣ်ကး သုးစခါတၢ်လီၢ်ဒီး တုၤကတီၢ်အံၤ ပယီၤသုးကီၣ်ကးတကပၤ မၤအါထီၣ်ဝဲဒၣ် သုးဂံၢ်ဘါသ့ၣ်တဖၣ် တၢ်စုကဝဲၤဂံၢ်ဘါသ့ၣ်တဖၣ်ဒီး မၤဝဲဒၣ်တၢ်ထီၣ်ဒုးလၢ ကဘီယူၤသ့ၣ်တဖၣ်အဖီခိၣ် ခံခီခံကပၤတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး တုၤကတီၢ်မုၢ်မဆါတနံၤညါအံၤ တၢ်ဒုးတၢ်ယၤအတၢ်အိၣ်သးအိၣ်ဝးသ့ၣ်တဖၣ်န့ၣ် ပဆဲးကျိးသံကွၢ်ဃာ်ဝဲဒၣ်ဒီး KNDO ဒုးယၤသုးရ့ၣ်ခိၣ် စီၤအဲၣ်စ့ဝါဒ်အံၤန့ၣ်လီၤ. လၢအူကြ့ၢ်ထၣ်စခါတၢ်အိၣ်သးဒုဒီး ယဆိကမိၣ်ဒုလၢကအိၣ်ထီၣ်မုၢ်မုၢ်ယုၢ်ယုၢ်ဒုတအိၣ်ဘၣ်ဘၣ်. ဘၣ်မနုၤအဃိတၢ်အိၣ်သးဒု ယံာ်ထီၣ်လၢကဆူၣ်ထီၣ်လီၤ. ဖျိဝဲဒၣ်လၢအူကြ့ၢ်ထၣ်စခါတၢ်ဟူးထီၣ်ဂဲၤထီၣ်တခါအံၤန့ၣ် ပယီၤန့ၣ် တၢ်ဘၣ်သူၣ်ဘၣ်သးတဘဲဘၣ်. ဘျီဒုန့ၣ်ဒီး ဘၣ်ဝဲဒၣ်လၢအသုးခိၣ်နၢ်ဖိလံၤ ဖိဒိၣ်ကၢ်လံၤဒီး သံမုၢ်သံဖျိးအါတလၢဘျီဒု အသုးကျိၤသးဘၣ်ဒိဘၣ်ထံးအါလၢအသံအါဘျီဒုဒီး မၤမၤဝဲတနၢၤဝဲဒီး အဝဲ ဘၣ်ပနီၣ်န့ၢ်ဝဲဒီးတမံၤဃီလၢ ကမၤဆူၣ်ထီၣ်တၢ်ဒုးတၢ်ယၤလီၤ. ခဲန့ၣ်ဆှၢအါထီၣ်ဒီး အတၢ်ဖိတၢ်လံၤဆှၢအါထီၣ်ဝဲဒၣ် သ့ၣ်ပှၤဆှၢအါထီၣ်ဝဲဒၣ်သုးကျိၤ ခီဖျိလၢအဝဲအဘၣ်ဒိဘၣ်ထံးအဃိသတးန့ၣ်မး ဘျီဒုန့ၣ် အသုကမၤနၢၤအီၣ်က့ၤဝဲ ထံဆၢကီၢ်ဆၢလၢကသ့က့ၤဝဲ ကဟံးက့ၤဝဲတၢ်ခွဲးတၢ်ယာ်ဒု ယဆိကမိၣ်ဒု ကမၤထီၣ်ဝဲ ထိုးစစ် ဒုအါရူၤလီၤမး. မ့ၢ် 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 သုကိးမ့ၢ် သုကိး အဂၤတခါန့ၣ် ယအဲၣ်ဒိးသံကွၢ်နၤလၢ ခီပညီန့ၣ် ပမ့ၢ်က့ၤကွၢ်ဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်န့ၣ် အဝဲသ့ၣ်န့ၣ် ဆှၢအါထီၣ်ဝဲဒၣ်အသုးဂံၢ်ဘါ မၤအါထီၣ်ဝဲဒၣ်အသုးဂံၢ်ဘါ ဒီးဟဲထီၣ်လၢအဝဲကါမတၤန့ၣ် အိၣ်ကိးမုၢ်နံၤဒဲးဃၣ်ဃၣ်လီၤ. ဒီးပမ့ၢ်က့ၤကွၢ်လၢတကပၤနာ်က့ဒီး တၢ်ဘၣ်သဂၢၢ် ဒီးလၢသုးခိၣ်သ့ၣ်ပှၤမတၤဒီး အဝဲ ခးလိာ်သးအိၣ်က့ၤ တီၢ်အံၤမး သုးခိၣ် အဝဲသ့ၣ်ဆှၢအါထီၣ်အပှၤသုးဖိ နမ့ၢ်တဲပၠးဝဲလၢပကွၢ်အီၤကဖျါန့ၣ်န့ၣ် တနံၤတနံၤန့ၣ် ဆှၢအါထီၣ်ဝဲစံးထဲထဲလၢညါလဲၣ် မၤအါထီၣ်ဝဲဒၣ်အသုးဂံၢ်ဘါန့ၣ်မ့ၢ် တၢ်ခါန့ၣ်ဒုး ယအီၣ်တဘၣ်ဘၣ် ဘၣ်မနုၤအဃိဒီး ယကွၢ်ကၠိတဖျါဘၣ်အဃိသတးန့ၣ် မ့မ့ၢ်ဖဲယသ့ၣ်ညါထွဲလၢ မုၢ်တကိးဖဲဝဲအဲၣ်ဆၢကွံဆၢဝဲလၢတဲပၠးလၢတနံၤတနံၤဒုး ကါဒုးထီယဲၢ် ခိၣ်ဘ့ၣ်နံၣ်ဘ့ၣ်ခိၣ် 10 သ့ၣ်ထီမးမးယဲၢ်လီၤမး နာ်က့သ့ၣ်လၢ အဂံၢ်ကဘါန့ၣ် ကအိၣ်ထဲလဲၣ်ထဲလဲၣ်သ့ၣ်ညါဘၣ် လၢအထီၣ်န့ၣ်ဒုးထီၣ်မးမးလီၤ ဟီၣ်ကဝီၤလ့ၣ်ကပၤဒုးကထဲဆိဝဲဒၣ်လၢအန့ၢ်မးဒီး နာ်က့သ့ၣ်ပယီၤန့ၣ် အဂံၢ်အဘါတအိၣ်ထဲန့ၣ်လီၤဘၣ်န့ၣ် ပသ့ၣ်ညါလံ အတဲပျံၤတဲဖုးဝဲ တဲလီၤပျံၤဝဲဘျီဒုးန့ၣ် ဟဲထီၣ်ပၠးဝဲညီ 100 200 ဝံၤ က့ၤလီၤက့ၤလီၤဝံၤ ဟဲထီၣ်က့ၤလၢအသီယဲန့ၣ် ဝဲလၢတသ့ၣ်ညါ အသုသုးတၢ်ဟူးတၢ်ဂဲၤ သုးတၢ်ထွဲဝဲဒၣ်ဒီး ကဆိကမိၣ်ဒၣ်လၢပယီၤဒုးအိၣ်ဒီဒူၣ်ဒီထၢလီၤ. မ့မ့ၢ်လၢပတၢ်ထံၣ်ကၠိလၢပယီၤတၢ်ဟူးတၢ်ဂဲၤဖီခိၣ်န့ၣ် ပအီၣ်ခိၣ်နူာ်ဘၣ်လၢလံာ်အသုးန့ၣ် တမ့ၢ်လၢအဝဲအဂံၢ်အဘါအိၣ်ထဲန့ၣ်လီၤဘၣ်. ဟးလူၤဖီၣ်ဆူၣ်မၤနၢၤန့ၢ်ဝဲဒၣ်ပှၤဒူခိၣ်တဝီဖိ လူၤထၢထီၣ်ဝဲသုး တသ့သ့တသ့သ့ဝဲ ဆှၢထီၣ်ဝဲတၢ်မဲာ်ညါဒီး ဝဲလၢတခီဖျိဝဲဘၣ်ကျါန့ၣ် ပှၤတနီၤနီၤဒီးအိၣ်လၢဝ့ၢ်ဒိၣ်ကျိၤထီနာ်က့ အီၣ်တယၢအိၣ်တယၢဘၣ် အိၣ်နီၤလၢဟံၣ်ဖိဃီဖိ တၢ်ကီတၢ်ခဲ မၤတသ့မၤတဘၣ်ဘၣ်ဒီး နုာ်လီၤပယီၤကျါလၢဟဲတူၢ်သံလိာ်သးဘၣ်န့ၣ် အိၣ်ဒီဒူၣ်ဒီထၢယံၤလီၤ. အဃိသတးန့ၣ် တမံၤတမံၤ ပသ့ၣ်ညါဘၣ်လံ ပယီၤန့ၣ် တၢ်ဂံၢ်ဆူၣ်ထဲန့ၣ်တအိၣ်လၢၤဘၣ်. အိၣ်ဂ့ၤလၢလူၤဖီၣ်ဆူၣ်မၤနၢၤန့ၢ်ဝဲ ကမျၢၢ်ဖိဘျီဒုဒီး ပျဲထီၣ်ဝဲတၢ်မဲာ်ညါဒီး တနီၤနီၤန့ၣ်ဒီး ဟဲနာ်က့တၢ်မဲာ်ညါသ့ၣ် တမ့ၢ်လၢဖီၣ်ကျိသ့ခးကျိသ့တမ့ၢ်ဘၣ်. တၢ်ခဲကဲသးလၢပှၤကမျၢၢ်ဖိအဂီၢ်န့ၣ် ကန့ၣ်လီၤ. လၢအဂၤတအိၣ်ယံၤဘၣ်. ဟဲထီၣ်န့ၣ် ပမ့ၢ်က့ၤကွၢ်န့ၣ် ကအါလၢအဝဲသုးခိးကီၢ်ဆၢ BGF သ့ၣ်ဧါ. မ့ၢ်ခဲန့ၣ်အီၤဒုဒီး ပယီၤန့ၣ် မ့ၢ်ဘၣ်ဟဲဒၣ်ဝဲလၢအနီၢ်ကစၢ်တရဲၣ်တၢ်ကျဲၤန့ၣ် ဟဲဝဲတဘၣ်ဘၣ်. တမ့ၢ်အဟီၣ်ကဝီၤဘၣ်. ဟဲဒၣ်လၢဟဲဒၣ်လၢလီၤ. ဘၣ်မနုၤအဃိသတး ဟီၣ်ကဝီၤတဘ့ၣ် ပဟီၣ်ကဝီၤယါအံၤ ပကလဲၤမုၢ်ထီၣ်လဲၤမုၢ်နုာ် ပလဲၤဘၣ်ခဲလၢာ်လီၤ. ဘၣ်မနုၤအဃိသတးလဲၣ် ပှၤကျါန့ၣ် အဟဲသ့ၣ် မ့ၢ်တပာ်လၢပပှၤကညီဖိလၢပညၣ်လၢဟးထီၣ်ကျါ မ့ၢ်တပာ်ဘၣ်န့ၣ် နမ့ၢ်ဘၣ်လၢအဝဲဟဲဝဲတဘၣ်ဘၣ်. ခီဖျိလၢ BGF ကျါန့ၣ်ဒီး ပာ်အဃိသတး ဟ့ၣ်အီၤဂံၢ်ဟ့ၣ်ဘါအီၤ ပျဲအီၤကျဲ လဲၤမ့ၢ်တသ့ဘၣ်ဒ်လဲၤကသ့ ဟးတဘၣ်ဘၣ်ဒ်သိးဟးကဘၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်ပယီၤအဃိသတးန့ၣ်ဒီး အကဲသးယါ မ့ၢ်သကိး ယအဲၣ်ဒိးသံကွၢ်နၤ တၢ်သံကွၢ်အသီတဖျၢၣ်န့ၣ်န့ၣ် ပမ့ၢ်က့ၤကွၢ်ဒ်အံၤန့ၣ် အခဲအံၤပယီၤသုးကီၣ်ကးန့ၣ်န့ၣ် တၢ်ထီၣ်ဝဲဒၣ် ဥကရထစခန်း န့ၣ်န့ၣ် အဝဲသ့ၣ်န့ၣ် သူဝဲဒၣ်ကျိဖးဒိၣ်ဒီးအဝဲ လၢကဘီယူၤနာ်က့ သူဝဲဒၣ်အိၣ်ယံၤ ဒီးခးကၠိဝဲဒၣ်လၢကျိဖးဒိၣ်ယါန့ၣ်နာ်က့ အိၣ်ယံၤ တၢ်တခါအံၤဖီခိၣ်န့ၣ်န့ၣ် ပှၤသဝီဖိမ့ၢ်ဂ့ၤ ဘၣ်ဒိသံအိၣ်မးနီၤ. လၢတၢ်အံၤဖီခိၣ်မး သုးခိၣ်နၤတဂၤနတၢ်ထံၣ်န့ၣ် နအဲၣ်ဒိး အဝဲဟ့ၣ်ထီၣ်တၢ်ထံၣ်ဒ်လဲၣ် နအဲၣ်ဒိးပဲာ်ထံနီၤဖးအီၤဒ်လဲၣ်မးနီၤ. မ့ၢ် အဲၣ်ဒိးပဲာ်ထံနီၤဖးယါလဲၣ်ဒီး ယဆိကမိၣ်ဝဲဒီးပယီၤန့ၣ်ဒီး အဝဲဆၢကတီၢ်ခဲန့ၣ်အံၤ ဒုးကီၢ်သူလ့ၤထီဒါကီၢ်သူလ့ၤဘျီဒုဒီး နမၤကီၢ်သူလ့ၤတနၢၤဘၣ်လၢတၢ်သူၣ်ဒူသးဖျိးဖီခိၣ်ဒီး သူထီၣ်ဝဲဒၣ်ကီၢ်တဘ့ၣ်အပူၤလၢကဘီယူၤကဘီယူၤလၢကျိဖးဒိၣ်ကျိဖးဒိၣ် လဲၤလိၤလဲၤပၠးလၢတၢ်ကူၣ်တၢ်ကၢ် တၢ်ကူၣ်သ့အိၣ်ဘၣ်အိၣ်တဂီၤနာ်က့ တမ့ၢ်လၢမၤဝဲနၢၤယံၤဘၣ်. မၤဝဲမ့ၢ်နၢၤန့ၣ် တၢ်နံၣ် 70 ဘျဲၣ် ဘူးထီၣ်ထီၣ်ဘးနံၣ် 80 ကီၢ်သူလ့ၤတမ့ၢ်လၢတအိၣ်လၢၤဘၣ်. ခီဖျိလၢမၤကီၢ်သူလ့ၤတနၢၤဘၣ်န့ၣ်ဒီး ဒုးထီၣ်ဝဲဒၣ်ဒ်သိးလၢဒုးထံဂၤကီၢ်ဂၤ ဒုးလၢကဘီယူၤ ဒုးလၢကီၢ်မံၤကီၢ်စ့မး ဖဲအတၢ်ကူၣ်သ့အိၣ်ဘၣ်ပှ့ၤအဝဲဒၣ်ကျိဖိစ့ဖိ တၢ်လုၢ်ဒိၣ်ပှ့ၤဒိၣ်တၢ်ဟဲသူဝဲဒၣ်ကိးမံၤလီၤ. နာ်က့သ့ၣ်န့ၣ် အမၤကီၢ်သူလ့ၤနၢၤ အမၤဝဲတနၢၤဘၣ်. ဖျိးကီၢ်သူလ့ၤန့ၣ် အဖျိးဝဲတနၢၤဘၣ်. မ့ၢ်ဧါ, မၤဒၣ်ဝဲလၢတၢ်ကူၣ်သ့အိၣ်ဘၣ်အိၣ်ဒီး နာ်က့သ့ၣ်ဝဲပသးအုးဝဲဒၣ်တမံၤန့ၣ် ဘၣ်ပသးတမုာ်ဘၣ်တမံၤန့ၣ် လၢပထံပကီၢ်ပူၤန့ၣ် ဘၣ်မနုၤဃိသးလၢဘၣ်ဒုးဝဲ ဘၣ်သူလၢကဘီယူၤ ဘၣ်သူလၢကျိလၢပတီၢ်ထီ ဘၣ်မၤဝဲတဘၢဘၢညါလဲၣ်. ဝဲဒၣ်တမ့ၢ်လၢပဟဲနံၤလၢကီၢ်အမဲရကၤ ဟဲနံၤလၢကီၢ်နီၣ်ဝ့ ဟဲလၢအဝဲ England ပဟဲနံၤလၢအဝဲ Germany တမ့ၢ်ဘၣ်. ဝဲဒၣ်ဒီးကမျၢၢ်သုးလီၤ. ပတြီဆၢက့ၤထံပကီၢ် ပတြီဆၢက့ၤပဒူပတဝီ ပတြီဆၢက့ၤပပှၤကမျၢၢ် ပှၤကလုာ် တအိၣ်ဝဲလၢတၢ်ကီတၢ်ခဲဘၣ်. ပပှၤကညီဖိတဖုအံၤ ပအိၣ်နာ်က့ကီၢ်ပယီၤတဘ့ၣ်ပူၤန့ၣ် ပအိၣ်ဒၣ်လၢပလံၤပလဲၢ်လၢပကညီတၢ်စံးကတိၤအိၣ်ဒံးအဃိသတးန့ၣ် ဝဲနာ်က့ပအဲၣ်ဒိးလီၢ်ကီၢ်ဂ့ၤတၢ်ခွဲးတၢ်ယာ်လၢ ထံတက့ၢ်ကီၢ်တက့ၢ် ပအိၣ်ဝဲဒၣ်ဂ့ၤဝဲဒၣ်လၢ ပပှၤကညီတၢ်ဃံတၢ်လၤ ပကျဲမုၢ်ကျဲဘိ ဒီးဒ်န့ၣ်လၢပပှၤကညီသုးမုၢ်ဒိၣ်တဖု လၢကတြီဆၢက့ၤဒၣ်ပပှၤကလုာ် ဒ်သိးပပှၤကလုာ်က့ၤအီၣ်မၤအီၣ်ဝဲဒၣ်လၢ တၢ်ပျံၤတၢ်ဖုးဒုတအိၣ်တဂ့ၤ ဒ်သိးလၢဆူညါပတၢ်မုၢ်လၢ်ကွၢ်စိ ဖိပလံၤကဟဲဂ့ၤလၢညါတဆီဂ့ၤတဆီ ဒ်သိးကအိၣ်ဘၣ်အံၤ ဃ့လၢဂ့ၤဘၣ်ဘၣ် တၢ်မုၢ်လၢ်ကွၢ်စိမး အဃိသတးန့ၣ်ဒီး အဝဲန့ၣ်ပတြီဆၢက့ၤန့ၣ်လီၤ. ဘၣ်မနုၤဃိလဲၣ် ခဲန့ၣ် ပသးဘၣ်ဒိဒိၣ်မး ခးကီၢ်သူလ့ၤမ့ၢ်တနၢၤဘၣ်န့ၣ် ခးလီၤတဝီပူၤ မၤသံပှၤကမျၢၢ် ဖီၣ်ပှၤကမျၢၢ်ဖိန့ၣ်လၢဘုခ့ၣ်ဖီပူၤ လၢကျဲမုၢ်ကျဲဘိပူၤ ဖီၣ်မၤသံဂ့ၤ အသးဆါကီၢ်သူလ့ၤန့ၣ် အဝဲလူၤမၤနူမၤနးဂ့ၤလၢပှၤတဝီပူၤအဃိသတးန့ၣ် ဆိကမိၣ်ဝဲဒၣ်လၢပသးတခီကလီၤစၢ်လၢပကပျံၤဝဲတမ့ၢ်ဘၣ်. အမၤဒၣ်ကန့ၣ် တလီၤဆီလၢအမၤဆူၣ်ထီၣ်ပသးတခီဘၣ်. တလီၤဆီလၢအဝဲမၤဆါထီၣ်ပသးဘၣ်. ဒ်ပဘၣ်ဒိန့ၣ် ဒ်ပသးဆါထီၣ်လီၤ. ဒ်ပပှၤကမျၢၢ်ဘၣ်ဒိ ဒ်ပသးဒိၣ်ထီၣ်လီၤ. အယီၢ်နဘီကၢ်ဝံၤန့ၣ် သ့ၣ်တခိၣ်န့ၣ် ထီၣ်တသ့လၢၤဘၣ်န့ၣ် ဆိကမိၣ်န့ၣ် ဒ်ဘီကၢ်ဒ်အယီၢ်ထီၣ်အါထီၣ်လီၤ. ဒ်ဘီကၢ်ဒ်အယီၢ်ထီၣ်အါထီၣ်လီၤ. အဃိသတးန့ၣ် ပလီၤသးဆါတၢ်မး ပတြီဆၢဒုၣ်ဒါဝဲဝဲလၢတမၤနၢၤဒၣ်ဝဲအကျါန့ၣ် မ့ၢ်ဒၣ်ဝဲအကျါန့ၣ် အတနၢ်ပၢၢ်ဒၣ်လၢပပှၤကမျၢၢ်လၢပပှၤကညီဖိဂီၢ်ဘၣ်. လၢပာ်လီၤသးလၢအမၤ NCA မၤဖီၣ်စုလၢပယီၤအကျါန့ၣ် ဝဲအကျါန့ၣ် အပျံၤပယီၤဒုးပယီၤတဘူၣ်ဘၣ် မၤဟူးမၤဂဲၤသးတဘူၣ်ဘၣ်. မ့ၢ်ဒုးဘၣ်ဖုးပယီၤန့ၣ် ဘၣ်ယိၣ်သးတနၢၤပယီၤဘၣ် ဘၣ်ယိၣ်သးလၢ အဂံၢ်ဘါတအိၣ်ဘၣ်, အဝဲပယီၤန့ၣ် ကမၤဟးဂီၤဘၣ် ပုၢ်ဖိဃီဖိ သုဒူဖိတဝီဖိလၢအသုတၢ်ဖံးအီၣ်မၤအီၣ်ဖီခိၣ် ကကဲဘၣ်ပပယီၤတၢ်န့ၣ် သုပာ်သူၣ်ပာ်သးယဲန့ၣ်မး, ပမ့ၢ်တဲတၢ်တဲလၢလဲၤနီၢ်ကီၢ်န့ၣ် တလိၣ်ပာ်သူၣ်ပာ်သးယဲ အဆၢကတီၢ်ခဲန့ၣ်အံၤ ဖိဒံဖိသၣ်ဒိၣ်ထီၣ်လၢဂီၤလၢဟါမးဒုးဒၣ်ဘူးဒံး, အသုလၢတၢ်ပူၤကွံာ်သး သုကဲဘၣ်ကခိၣ်နၢ် သုတၢ်ကူၣ်သ့အိၣ်ဘၣ်အိၣ်ဒီဒူၣ်, ကြၢးလၢကဘၣ်ဟ့ၣ်ဂံၢ်ဘါဂၤ, ကြၢးလၢကဘၣ်မၤသကိးတၢ်လၢပှၤ, ကြၢးလၢအတၢ်မုၢ်လၢ်ကွၢ်စိကဘၣ်အိၣ်အါဒံးဖိသၣ်လၢဒုးဒၣ်ခဲန့ၣ်တကျါန့ၣ် အနီၢ်ကီၢ်န့ၣ် ကဘၣ်န့ၢ်ဂံၢ်န့ၢ်ဘါဝဲမး, အခဲန့ၣ် အတန့ၢ်ဂံၢ်န့ၢ်ဘါဂၤဘၣ်, အကဆီၣ်လီၤဘံၣ်ဆီၣ်လီၤဘၢဘၣ်, အကမၤနၢၤတၢ်တမ့ၢ်ဘၣ်, မ့ၢ်တက့ၢ်လၢကမၤထီၣ်ထီပပှၤကမျၢၢ်မ့ၢ်ဘၣ်, လၢကမၤလီၤမုၢ်လီၤမၢ်ပပှၤကမျၢၢ်ဖိလီၤ. ကဲလၢတၢ်မၤနၢၤဖီခိၣ်ဒ်ဝဲ ပဟ့ၣ်လီၤသးထီဘိလီၤ. ပမ့ၢ်သံဒံးဘၣ်န့ၣ် စုကဝဲၤကဘၣ်အိၣ်ဒၣ်ပစုပူၤလီၤ. လ့ၤတက့ၤ ပတကၢၣ်ကးပာ်လီၤစုကဝဲၤဘၣ်, လ့ၤတက့ၤ ပတကၢၣ်ကးလၢ ဒီးလီၤကီၢ်လၢပယီၤစုပူၤဘၣ်. မ့ၢ်အိၣ်မူန့ၣ် အိၣ်တဂၤသ့ၣ်ကခါတဂၤသ့ၣ် ပာ်လီၤသးထဲန့ၣ်ညါ မ့ၢ်ဘၣ်ဃးလၢဒုၣ်ဒါန့ၣ် အဂၤတခါန့ၣ် သုးခိၣ်ယဲၢ်ဒီးသုကွၢ်နၤလၢ စးထီၣ်လၢအဝဲ ဥကရ့ထၣ်စခန်းသိမ်းတိုက်ပွဲအံၤန့ၣ် ခံခီခံကပၤမး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်မး တဘၢဒီးနသ့ၣ်ညါန့ၣ် နတဲပၠးတစဲးမး သုးခိၣ်မ့ၢ် တၢ်ဒုးတခါအံၤဒုး ပဘၣ်တဲတၢ်ဒုးဖးဆူၣ်တခါညါ ယစးထီၣ်ဒုးဒၣ်လ့က့ၢ်ကီး ဘျီဒုန့ၣ် စးထီၣ်ကီးကရံးတၢ်ဒုးပျီ ယဒုးဒၣ် ယစးထီၣ်ဟဲက့ၤထီၣ်ခးဒၣ်လ့က့ၢ်ကီး ဘျီဒုန့ၣ် ယလဲၤဘၣ်တဆီတဆီတၢ်ဒုးတၢ်ယၤ ယလူၤဒုးဘၣ်နာ်က့ ယတထံၣ်ဘၣ်လၢကဘီယူၤန့ၣ် ကဟဲတနံၤဃီဃီန့ၣ် အဘ့ၣ် 20 30 jet fighter ရဲၣ်ကဟဲထံၣ်ဘၣ်န့ၣ် လွံၢ်ဘ့ၣ်ယဲၢ်ဘ့ၣ်နွံဘ့ၣ်ဃိးဘ့ၣ် helicopter ရဲၣ်ကဟဲဝဲဒၣ်အဘ့ၣ် 20 30 ယတထံၣ်ဘၣ်နီတဘျီဘၣ်. လီၢ်ခံကတၢၢ်န့ၣ် ဖးက့ၤထံၣ်ဘၣ်အံၤတၢ်ဒုးဆူၣ်ထီၣ်ဝဲဒၣ်ဖဲအူကြုၢ်ထၣ်အံၤန့ၣ် ပစးထီၣ်တနံၤန့ၣ် အိၣ်ထီၣ်ဝဲဒၣ် 6 နံၤလၢ 7 နံၤဘၢၣ်စၢၤန့ၣ် ဒုၣ်ဒါန့ၣ် မၤနၢၤဝဲဒၣ်ထဲလဲၣ်န့ၣ် ကျိဖးဒိၣ်န့ၣ် သူဝဲဒၣ်အကထၢလၢကထၢ ဒုးဝဲအကထၢလၢကထၢ မၤနၢၤဝဲအကထၢလၢကထၢ ဘျီဒုန့ၣ် ကဘီယူၤဟဲန့ၣ် အဘ့ၣ်လၢအဘ့ၣ် ကဘီယူၤသ့ၣ်ဘၣ်ဒုးဒၣ် တဘၢလဲၤဒုးထံဂၤကီၢ်ဂၤတဘီ ပဆိကမိၣ်တဘၣ်လၢၤနၤ ကီၢ်သူလ့ၤဖိလဲၤခးအီၤ 40 50 လၢအကယၤဒီး ဟဲထံၣ်န့ၣ် ကဘီယူၤဘ့ၣ် 40 50 ဒီး ဘၣ်တၢၤလီၤ ဘၣ်မၤနၢၤတၢ်တဘၢဘၢန့ၣ် ဆိကမိၣ်ဝဲလၢမၤဝဲကနၢၤ မၤဝဲကနၢၤလီၤ. ခဲန့ၣ်ဒုၣ်ဒါန့ၣ် သံညါန့ၣ် ပူလိာ်သးကျဲမုၢ်တဘိပူၤန့ၣ် ကတၢၢ်ကတၢၢ်ထံကျိတဘိပူၤန့ၣ် လီၤဆွံလီၤယွၤအုၣ်ပိာ်ထီၣ် ကယၤအစခါပူၤ ကၠိမဲာ်ညါခိၣ်ခိၣ်ထီလိာ်သးသံညါန့ၣ် တဂ့ၢ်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  မ့ၢ်ဘၣ်တဲလၢ ပထံၣ်လၢမဲာ်သၣ်ချံယဲန့ၣ် ပယီၤန့ၣ်သံလၢ 100 200 ပူၤလံ လၢပတထံၣ်ဘၣ်တၢ်န့ၣ် ကသံဒီဒူၣ်ဒီထၢဒံး မ့မ့ၢ်လၢပှၤကညီဖိန့ၣ် တၢ်ဘၣ်ဒိဘၣ်ထံးဖီခိၣ်ဒီးအိၣ် နာ်က့သ့ၣ်လၢအတၢ်ဟ့ၣ်လီၤသးဒီးအိၣ် ယဲၢ်ဂၤခံဂၤဒီးဆံၣ်ဆူၣ်လီၤ. ဒ်သိးလၢပယီၤတဲဝဲဒၣ်သံဒီဒူၣ်ဒီထၢတမ့ၢ်ဘၣ် ပယီၤကျါန့ၣ် အလံၣ်ဒၣ်လီဒၣ် သံနာ်က့ဒီဒူၣ်ဒီထၢန့ၣ် အတမၤဖျါဝဲဘၣ် အတမၤဖျါသ့ၣ်ဘၣ်နာ်က့လၢတၢ်အိၣ်သးခဲန့ၣ်န့ၣ် ပာ်ဘံၣ်ပာ်ဘၢဝဲတန့ၢ်ဘၣ် ပမၤတၢ်လၢပှၤကညီန့ၣ် ပမၤတၢ်မ့ၢ်တၢ်တီ ထံၣ်တၢ်မ့ၢ်တၢ်တီလီၤ မၤတၢ်လိၤထံၣ်တၢ်လိၤ မၤတၢ်ဘျၢထံၣ်တၢ်ဘျၢလီၤ အတတဲဖျါဝဲဘၣ်သ့ၣ်န့ၣ် social media ထီၣ်န့ၣ် ပှၤထံၣ်ဒီဒူၣ်ဒီထၢ ပှၤဒိဝဲလၢ drone ပူၤအိၣ် ပှၤဒိဝဲလၢ phone ပူၤအိၣ် ပှၤဒိလၢ radio ပူၤအိၣ် ဖျါထီၣ်လၢတၢ်ပူၤန့ၣ်ဒီး တဲလၢပှၤကညီဖိသံ ဖျီလဲၤထံၣ်ပှၤကညီဖိသံ ပှၤကညီဖိသံပူၤထီၣ်ခံဂၤသၢဂၤန့ၣ် လၢအဂၤန့ၣ် ပယီၤသံလဲလဲပူသးကဲကစၢၢ်န့ၣ် ကီၢ်သူလ့ၤဘၣ်ဒိမ့ၢ်ဧါ မ့ၢ်ဘၣ်ဒိ ဘၣ်ဒိထဲလဲၣ် အိၣ် 20 30 ဘၣ်ဒိဘၣ်တပျံၤဘၣ်တပျၢ် ကီၢ်သူလ့ၤသံဧါသံ ကီၢ်သူလ့ၤဟ့ၣ်လီၤသးဟ့ၣ်လီၤသး နာ်က့သ့ၣ်ဟ့ၣ်လီၤသးအါတအါဘၣ် သံဧါ ဟ့ၣ်လီၤသးအံၤဧါ ဟ့ၣ်လီၤသးအံၤလီၤ ဟ့ၣ်လီၤသးတအါထဲန့ၣ်တတီအံၤဘၣ် အစးလီၤအါလီၤကတၢၢ်န့ၣ် ဘၣ်ယၤ အိၣ်သၢဂၤလၢလွံၢ်ဂၤလီၤထဲန့ၣ်လီၤ. မ့မ့ၢ်လၢဘၣ်ဒိဘၣ်ထံးဒုးအိၣ်ထီၣ် 20 30 နာ်က့သ့ၣ်ဖိသၣ်ကျါန့ၣ် ဘျါလၢာ်လံ ခဲန့ၣ်အိၣ်န့ၣ်ကက့ၤ ခးပယီၤက့ၤမၤသံဒၣ်လဲာ်လဲာ်လီၤ. သုးခိၣ်လၢခံကတၢၢ်မး အခီပညီဒ်သိး နအဲၣ်ဒိးတဲပှဲၤအါထီၣ်လၢယတသုကွၢ်နၤဘၣ်အဖီခိၣ်မ့ၢ်ဂ့ၤ, ဒီးလၢအဝဲ အဲၣ်ဒိးတဲဟ့ၣ်ပလီၢ်ဝဲဒၣ်ပှၤကမျၢၢ်သ့ၣ်တဖၣ်မ့ၢ်ဂ့ၤဒီး ခိၣ်နၢ်သ့ၣ်တဖၣ်မ့ၢ် လၢခံကတၢၢ်န့ၣ် နအဲၣ်ဒိးတဲပှဲၤအါထီၣ်အိၣ်တမံၤမံၤယါသုးခိၣ်မ့ၢ်. ပှၤကမျၢၢ်ယအဲၣ်ဒိးတဲအီၤဒုး မ့ၢ်သ့မ့ၢ်ဘၣ်န့ၣ် ဖဲတၢ်ဆၢကတီၢ်တၢ်ဒုးတၢ်ယၤ တဝံၤတဝါအခါ တၢ်ဒုးတၢ်ယၤဆူၣ်ဒီးအခါ ဖဲသုးတနၢၣ်အိၣ်တနၢၣ်သးသ့ဒီး သုးတနၢၣ်အိၣ်တနၢၣ်ဆိသး ဒူခိၣ်တဝီပူၤဒုးလိၣ်ဟးက့ၤဒံးဘၣ် ဘၣ်မနုၤဃိလဲၣ် အဆၢကတီၢ်ခဲန့ၣ် ပနာ်အီၤတသ့ဒံးဘၣ်ဒုၣ်ဒါန့ၣ် အတဲလၢမၢပှၤကမျၢၢ်ဟးက့ၤအိၣ်ဟးက့ၤမၤအီၣ်ဖံးအီၣ်ဒၣ်နာ်က့န့ၣ် တလိၣ်ဒိကနၣ်ဘၣ် တၢ်ကီတၢ်ခဲမ့ၢ်ကဲသးကဘၣ်ဒိပှၤကမျၢၢ်ဖိလီၤ. ဖဲသုးသးမ့ၢ်သ့အိၣ်မ့ၢ်သ့အီၣ်မ့ၢ်သ့ တၢ်လီၢ်တၢ်ကျဲလၢပှၤဟ့ၣ်ဂံၢ်ဟ့ၣ်ဘါ ပှၤကွၢ်အံၣ်ကွၢ်ထွဲမ့ၢ်အိၣ်ဒံးကျါဒီး အိၣ်ဆိးအီၣ်ဆိးဘၣ်ကဲဒၣ် တၢ်တနံၣ်ပူၤအံၤဒုးတလိၣ်ဟးက့ၤမၤဘူးဟံၣ်ဖိဃီဖိဒံးဘၣ် ဘၣ်မနုၤဃိလဲၣ် တၢ်အိၣ်သးန့ၣ် အဂၢၢ်အကျၢၤတအိၣ်ဒံးဘၣ် ကနၣ်ဝဲဒ်သိးလၢပတဲဒၣ် မ့ၢ်နၢ်ဟူဘၣ်ယံာ်ဒီးခံဖးနီၤဖးဝဲကဘၣ်သ့ အတၢ်ဟူးတၢ်ဂဲၤဖီခိၣ်န့ၣ် ဖိလံၤမ့ၢ်ဟူးမ့ၢ်ဂဲၤန့ၣ် လၢလီၢ်ခံန့ၣ် အဝဲကဘၣ်ရဲၣ်ဘၣ်ကျဲၤ ဒ်လဲၣ်ဟီဒ်န့ၣ် အဝဲကဘၣ်ကျဲးစၢးလီၤ. မ့ၢ်ဒ်သိးတၢ်အီၣ်တၢ်အီတခါ ပမ့ၢ်တဲဘၣ်ဒ်သိးအဖိန့ၣ် ဟံၣ်ဖိဃီဖိလၢတၢ်မိၢ်တၢ်ပၢ်တဂၤဒုးဒီး ဖိလံၤကဘၣ်အိၣ်ဘၣ်အီၣ် ဒ်လဲၣ်ဖိဒံးတၢ်အီၣ်တၢ်အီမ့ၢ်အလၢပှဲၤတလၢပှဲၤဒုး အဝဲအိးထီၣ်ကွၢ်မ့ၤတပၢၤခိၣ်လၢ ကွၢ်လီၤဝဲအဒၢးပူၤန့ၣ်ဒုး အဝဲသ့ၣ်ညါလီၤ. ယဒၢးတဖျၢၣ်ပူၤမ့ၢ်အတၢ်ဂံၢ်စၢ်ဘါစၢ်ဒ်လဲၣ် ယကဘၣ်မၤပှဲၤထီၣ်ဝဲဒ်လဲၣ် ဒ်သိးတၢ်အီၣ်တၢ်အီဖီခိၣ်န့ၣ် ကအီၣ်ဘၣ်ကအီဘၣ်ဒ်သိးလၢပှဲၤဒ်သိးလၢ လီၤဒိဘၣ်ဆါန့ၣ်ဒုး အဝဲနာ်က့ ကဘၣ်ကွၢ်ထီဘိလၢ အဝဲကဘၣ်ရဲၣ်ဘၣ်ကျဲၤထီဘိလီၤမး လၢဆူညါဆူညါလၢပကလဲၤခီဖျိခီဖျိအဂီၢ်မး တၢ်ခါပမ့ၢ်တလိၣ်တဲလၢလိၤလိၤတီတီလီၤဘၣ် ပကတဲလၢတၢ်တဒၢဖိတစဲးဖိမး.